ဒုကနၣ်တၢ်ဖိခဲလၢာ်သ့ၣ်သု အိၣ်ဆူၣ်သုဝဲကိးနီၢ်ဂၤဒဲး ကစီဒီ အဝဲအံၤမ့ၢ်ဝဲတၢ်ခံကွၢ်စီၤကွၢ်လၢအဘၣ်ဃးဒီး ပယီၤသုးအကဘီယူၤလီၤတဲာ်အတၢ်ကွဲးတခါလၢဆူအကျီယီၤကျဲန့ၣ်လီၤ. တၢ်အဆိကတၢၢ်တမံၤန့ၣ်မ့ၢ်ဝဲဒၣ် တၢ်ကွံာ်တၢ်ဖးအတၢ်ကတိၤလၢပှၤဒုကနၣ်တၢ်ဖိသ့ၣ်တဖၣ်အဂီၢ် ဒ်အလီၢ်အိၣ်ဝဲအသိးလၢအမ့ၢ်ဝဲ ပယီၤသုးအကဘီယူၤ လၢသီခါတၢ်ဘူၣ်တၢ်ဘါအခိၣ်ကျၢၢ် ဒီးသီခါဖးဒိၣ်ခံပၤလၢအအိၣ်ဝဲဒၣ်လၢကဘီယူၤအပူၤ, ဒီးပယီၤသုးခိၣ်သ့ၣ်တဖၣ်န့ၣ် လၢအကလဲၤအိးထီၣ်ဝဲဒၣ်တၢ်မၤလိအလီၢ်တတီၤအဂီၢ်န့ၣ် ဘၣ်မနုၤအဃိလၢအလီၤတဲာ်ညီကၤက့ၤန့ၣ်လဲၣ်. တမ့ၢ်လၢအကလဲၤဒုးတၢ်ဘၣ်, တမ့ၢ်စ့ၢ်ကီးဝဲဒၣ်လၢအကဘၣ်လဲၤဝဲဒၣ်ကီကီခဲခဲစ့ၢ်ကီးန့ၣ်ဘၣ်. အဃိဒီး တၢ်အံၤ မ့ၢ်အမ့ၢ်တၢ်ဘၣ်ဆၢဘၣ်တီၤတခါခါဧါ, မ့ၢ်အမ့ၢ်တၢ်ဘၣ်မၤအသးတခါခါဧါ, မ့တမ့ၢ်ဒီး မ့ၢ်တၢ်ဆၢကတီၢ်ဟဲတုၤလံ လၢတၢ်ကဘၣ်မၤအသးလၢပယီၤသုးအဂီၢ်အဃိ, မ့ၢ်တၢ်လီၣ်ဖျါတခါခါဧါန့ၣ် မ့ၢ်တၢ်ကွံာ်တၢ်ဖးအတၢ်ကတိၤလၢပှၤဒုကနၣ်တၢ်ဖိသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် တချုးဒ်လၢပယီၤသုးအကဘီယူၤလီၤတဲာ်ဒုးဘၣ်န့ၣ် ဖဲမင်းအောင်လှိုင်ဟံးဆူၣ်န့ၢ်တၢ်စိတၢ်ကမီၤဝံၤန့ၣ် မင်းအောင်လှိုင်လဲၤဘါထီၣ်ဝဲဒၣ်သီခါဖးဒိၣ်အဝဲအံၤ, ဒီးတဲဘၣ်ဝဲဒၣ်သီခါဖးဒိၣ်အဝဲအံၤလၢ ဒ်သိးဒီးထံကီၢ်အတၢ်စိတၢ်ကမီၤဒီးတၢ်ဘူၣ်တၢ်ဘါကအိၣ်ဂၢၢ်ဆိးကျၢၤဝဲဒၣ်အဂီၢ်န့ၣ်, အခဲအံၤန့ၣ် သးဟံးန့ၢ်က့ၤလံတၢ်စိတၢ်ကမီၤလံအဃိ, ထုကဖၣ်တၢ်လၢသးဂီၢ်, လၢသးအတၢ်ဖံးတၢ်မၤဒီးသးတၢ်မုၢ်လၢ်ကကဲထီၣ်လိၣ်ထီၣ်ဝဲဒၣ်လၢ ထံကီၢ်ဒီးတၢ်ဘူၣ်တၢ်ဘါအဂီၢ်န့ၣ်တက့ၢ်. ဒီးသီခါဖးဒိၣ်သီခါခိၣ်ကျၢၢ်န့ၣ်တဲဘၣ်အီၤ, တၢ်လၢနမိၣ်သးမၤန့ၣ် အခဲအံၤန့ၣ်နမၤလံတမ့ၢ်ဧါ. အခဲအံၤနမၤလံအဃိန့ၣ်ဒီးဝံၤလီၤ. သီခါဖးဒိၣ်သီခါခိၣ်ကျၢၢ်န့ၣ်တဲဒၣ်အီၤပှဲၤန့ၣ်လီၤ. ဒီးတုၤမ့ၢ်လၢကဘီယူၤလီၤတဲာ်ဒီး သီခါခိၣ်ကျၢၢ်လၢအသးအိၣ်ဝဲဒၣ် 80 ဘျဲၣ်ခံပၤန့ၣ်သံလံန့ၣ် ပယီၤအတၢ်ကစီၣ် ပယီၤအတၢ်ကစီၣ်တနီၤတဲဝဲဒၣ်လၢ သီခါခိၣ်ကျၢၢ်ဝဲန့ၣ် တဲဘၣ်ဝဲဒၣ်မင်းအောင်လှိုင်ဒ်န့ၣ်အဃိ မ့ၢ်လၢမင်းအောင်လှိုင်အသးတမုာ်သီခါအခိၣ်ကျၢၢ်န့ၣ်ဘၣ်အဃိန့ၣ်ဒီး မင်းအောင်လှိုင်ကူၣ်သံသီခါအခိၣ်ကျၢၢ်ဝဲန့ၣ်လီၤ. ဒီးမ့မ့ၢ်လၢ တၢ်ကစီၣ်အဂၤ ပယီၤတၢ်ကစီၣ်လၢအဂၤတခီန့ၣ် တဲဝဲဒၣ်လၢ သီခါအဝဲန့ၣ်မ့ၢ်လၢအအိၣ်ဃူမင်းအောင်လှိုင်လၢအဟံးဆူၣ်တၢ်စိတၢ်ကမီၤဒီးမၤသံကမျၢၢ် ဟးမၤတရီတပါဝဲဒၣ်တၢ်ဘူၣ်တၢ်ဘါလၢအဂၤအဃိန့ၣ် လၢအဂီၢ်တၢ်စံၣ်ညီၣ်ဘၣ်မ့ၢ်ဝဲဒၣ်တၢ်ဒ်န့ၣ်အဃိလီၤ. ကဲ, မ့မ့ၢ်ဒ်န့ၣ်ဒီး လၢပှၤဒုကနၣ်တၢ်ဖိသ့ၣ်တဖၣ်အဂီၢ်တခီန့ၣ် ကစံးဒ်လဲၣ်. ဖဲမိၣ်သးစံးန့ၣ် စံးသကိးသုဝဲဒၣ်န့ၣ်သ့လီၤ. ဒီးလၢတၢ်ဂ့ၢ်အဝဲအံၤန့ၣ်အဖီခိၣ် မ့မ့ၢ်ဘၣ်ဖုးလၢတၢ်ဆၢကတီၢ်အဘၣ်လံအဃိ မ့ၢ်တၢ်လီၣ်ဖျါတမံၤမံၤလီၤန့ၣ် အခီပညီကအိၣ်ဝဲဒၣ်လၢ ပယီၤသုးမင်းအောင်လှိုင်လၢအဟံးဆူၣ်တၢ်စိတၢ်ကမီၤတဘျီညါအံၤန့ၣ် တမၤနၢၤတၢ်ဒ်သိးဒီးန့ၣ်ဝ့ဒီးသးစူၤဟံးဆူၣ်တၢ်စိတၢ်ကမီၤအသိးဘၣ်န့ၣ် လီၤတံၢ်တၢ်ခီလီၤန့ၣ် မ့ၢ်ဝဲ စီၤကျီယီၢ်ကျၢၤအတၢ်ခံကွၢ်စီၤကွၢ်အတၢ်ကွဲးန့ၣ်လီၤ. ဒီးတၢ်ခံကွၢ်စီၤကွၢ်အတၢ်ကွဲးန့ၣ်မ့ၢ်ဒၣ်ပှဲၤအံၤလီၤ. ဆူမဲာ်ညါန့ၣ် မ့ၢ်တၢ်မၤလိသကိးကညီကျိာ်ဖိတစဲးတမှဲၤဒ်အဖျါလၢလာ်အသိးအံၤန့ၣ်လီၤ. ပဝဲကညီကျိာ်အတၢ်ကတိၤဒီးမိၢ်ဖးဒီးကညီကျိာ်အတၢ်ကတိၤဒူသ့ၣ်တဖၣ် လၢစီၤကျီယီၢ်ကျၢၤနၢ်ဟူဘၣ်ဝဲဒၣ်ဒီး လၢသူၣ်က့သးပှၢ်သူဝဲဒၣ်သ့ၣ်တဖၣ် လၢပျၢၤလၢစီၤကျီယီၢ်ကျၢၤနၢ်ဟူဘၣ်ဝဲဒၣ်န့ၣ် မ့ၢ်ဝဲ ခံကွၢ်စီၤကွၢ်, ပဲာ်ဖးနီၤဖး, ထိၣ်ဒွးတယာ်, ဒီးမ့မ့ၢ်လၢတၢ်ကတိၤဒိအကျါ တၢ်ကတိၤဒိလီၤဆီတဖျၢၣ်လၢအစံးဝဲဒၣ်လၢ ဃဲၤပဲာ်ထံအလီၢ်ဒိၣ်ဘၣ် မ့ၢ်တၢ်ကတိၤ, ဒီးတၢ်ကတိၤဒိအဝဲအံၤန့ၣ် အခီပညီထဲသိးလိာ်အသးဒီး ခရံာ်ဖိအလံာ်စီဆှံလံာ်ကတိၤဒိအပူၤလၢအစံးဝဲ, နမ့ၢ်ဆူပှၤဟးဂီၤဖိလၢကျံးဘၣ်ဆၣ်ဒီး အတၢ်ဟးဂီၤန့ၣ် တဟါမၢ်ဝဲဘၣ်. ဒီးလၢလံာ်မးသဲအပူၤန့ၣ် တဲစံးစ့ၢ်ကီး စံးဝဲဒၣ်လၢ တဘၣ်ကွံာ်လီၤတၢ်မျၢ်ပလဲဒီးတၢ်ထူးတၢ်တီၤဒီးတၢ်မျၢ်ပလဲဒီးထူဧိၤလွဲဧိၤလၢထီၣ်မဲာ်ညါတဂ့ၤ, ကအ့ၣ်ဖီဘၣ်ဖုးဝဲဒၣ်န့ၣ်လီၤ. အဃိဒီးတၢ်ကတိၤဒိအဝဲန့ၣ် ပမ့ၢ်ဘၣ်တဲက့ၤအီၤအခီပညီလၢအဖုၣ်ကတၢၢ်န့ၣ် တဘၣ်သိၣ်ပှၤဟးဂီၤဖိတဂ့ၤအခီပညီတအိၣ်ဘၣ်. ဒ်ပစံးတၢ်အသိး တမ့ၢ်လၢကနၣ်နကလုၢ်ဘၣ်န့ၣ်လီၤ. ပဝဲကညီကလုာ်အတၢ်ကတိၤဒိမ့ၢ်ဂ့ၤ, ဒီးတၢ်ကတိၤဒီမုၢ်ဖးမ့ၢ်ဂ့ၤ, ပမ့ၢ်နၢ်ပၢၢ်အခီပညီ, ဒီးအခီပညီမ့ၢ်လိၣ်လီၤအသးမး ပထုးထီၣ်က့ၤအီၤအခီပညီန့ၣ်သ့လီၤ. ဒီးအခီပညီမ့ၢ်တလိၣ်လီၤအသးဘၣ်န့ၣ် ပဘၣ်သ့ၣ်ညါဝဲဒၣ်လၢတမ့ၢ်တၢ်ကတိၤဒီမုၢ်ဖးဘၣ်န့ၣ်လီၤ. ဒီးလၢတၢ်ကတိၤဒိအဝဲအံၤအဖီခိၣ် မ့ၢ်ဧါတမ့ၢ်ဧါ နမ့ၢ်အဲၣ်ဒိးသ့ၣ်ညါန့ၣ်ဒီး မၤန့ၢ်နဃဲၣ်တဘ့ၣ်ဒီးပဲာ်လီၤအီၤလၢထံကျါဝံၤဒီးထုးထီၣ်က့ၤအီၤန့ၣ် ထုးထီၣ်က့ၤအီၤ, ဝံၤဒီးကွၢ်က့ၤအီၤ, ဝံၤဒီးလဲၤကွၢ်က့ၤအီၤ, မ့ၢ်နကထံၣ်အလီၢ်ဒီး နတထံၣ်အလီၢ်ဘၣ်လဲၣ်န့ၣ်တက့ၢ်. ဒီးစံးဝဲဒၣ်လၢ ဃဲၤပဲာ်ထံအလီၢ်တအိၣ်ဘၣ်အဃိန့ၣ်လီၤ. ပဲာ်ထံ, ပဲာ်ဖးနီၤဖး, ပဲာ်ထံနီၤဖး, ဒ်သိးဒီးတၢ်ဘၣ်တ့ဝဲဒၣ်ဟီၣ်ခိၣ်အံၤန့ၣ် အိၣ်ဝဲဒၣ်လၢခိတက့ၢ် ဒီးခိတခါဒီးထံတခါအသိး, ထံအဆၣ်ဖိကီၢ်ဖိလၢအမ့ၢ်ညၣ်, ဒီးခိအဆၣ်ဖိကီၢ်ဖိလၢအမ့ၢ်ဝဲဒၣ်ဆီန့ၣ်, မၤန့ၢ်တၢခံဖျၢၣ်, ထၢနုာ်လီၤဝဲဒၣ်ဆီတဘ့ၣ်ညၣ်တဘ့ၣ် ဆီတဘ့ၣ်ညၣ်တဘ့ၣ်လၢတၢခံဖျၢၣ်အပူၤန့ၣ် ထၢနုာ်လီၤခံဖျၢၣ်လၢာ်ဝံၤဒီး, စုၣ်လီၤအီၤလၢထံကျါန့ၣ်တဖျၢၣ်, ပာ်အီၤလၢခူသူၣ်ခိၣ်န့ၣ်တဖျၢၣ်, ဒီးပာ်အီၤယံာ်ဝံၤတနၣ်ရံၣ်ဝံၤအလီၢ်ခံန့ၣ်, လဲၤဒီးထုးထီၣ်ကွၢ်က့ၤအီၤ, ဒီးဖဲန့ၣ်နကထံၣ်ဘၣ်ဝဲဒၣ်လၢထံဒီးခိမူဃုာ်သ့တသ့အဂ့ၢ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဝဲအံၤမ့ၢ်ပယီၤသုးကဘီယူၤလီၤတဲာ်ဖဲလါကၠူၤသီ 10 လၢအပာ်ဃုာ်ဝဲဒၣ်ဒီးသီခါတၢ်ဘူၣ်တၢ်ဘါအခိၣ်ကျၢၢ် သီခါဖးဒိၣ်သံ အတၢ်ခံးကွၢ်ကၠီၤကွၢ်အရ့ၣ်ဒ်တစဲးဖိအတၢ်ကွဲးန့ၣ်လီၤ. မ့မ့ၢ်လၢ NCA အကဘီယူၤလၢအလီၤတဲာ်တသ့ဘၣ်တဘ့ၣ် အတၢ်ခံးကွၢ်စီၤကွၢ်အတၢ်ကွဲးအတၢ်ကစီၣ်ဖိတဆဲးတမှဲ ကပိာ်ထွဲထီၣ်အခံလၢခါလၢကဟဲန့ၣ်လီၤ. အီၣ်ချၢၣ်သးကနၣ်ချံသီ, ကၠီၤဝၣ်ကၠီၤဘၣ်တၢ်သၣ်လီၤ. လၢတၢ်ဆၢကတီၢ်ဆၢပှၤအဖီခိၣ်အဃိ ပကန့ၢ်က့ၤပကီၢ်မ့ၢ်ကျဲတဘိန့ၣ် မ့ၢ်ပကီၢ်ခိၣ်ဘါအူကၠံစံးပာ်န့ၢ်ပှၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်မုာ်ထီဘိကိးနီၢ်ဂၤဒဲးန့ၣ်တက့ၢ်.